နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ် ယအိၣ်ဒံးဒီးတၢ်ကစီၣ်တခါန့ၣ် လၢယကတဲဂ့ၤတံၤသကိးသ့ၣ်တဖၣ် တၢ်ကစီၣ်တခါအံၤန့ၣ် အခီၣ်ထံးခီၣ်ဘိန့ၣ် ယလဲၤဟံးဝဲဒၣ်လၢ Thai Yai အ page အဝဲကွဲးလီၤဝဲဒၣ် ဘၣ်ဃးဒီးယိၤဒိၣ်အဂ့ၢ်အကျိၤ ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ สถาบันวิจัยสหรัฐ ยกย่องกองทัพอารากัน AA ก้าวขึ้นเป็นหนึ่งในกองกำลังปฏิวัติที่ทรงประสิทธิภาพและใหญ่ที่สุดในเอเชีย တဲဝဲဒၣ်လၢကီၤလၤဝါအတၢ်ကရၢကရိတခါ အဝဲပာ်ဝဲဒၣ်လၢ AA န့ၣ် မ့ၢ်ဝဲဒၣ်ပှၤစိာ်တၢ်စုကဝဲၤတဖု လၢအိၣ်ဒီးအဂံၢ်အဘါ အဂံၢ်ဆူၣ်ဘါဆူၣ်ကတၢၢ်လၢအ့ရှါအပူၤန့ၣ်လီၤ. မ့ၢ်ပှၤစိာ်တၢ်စုကဝဲၤနီၤ ခီပညီတမ့ၢ်ပှၤလၢအိၣ်ဒီးထံကီၢ်ဘၣ်, မ့ၢ်ပှၤစိာ်တၢ်စုကဝဲၤတဖု လၢအိၣ်ဒီးအဂံၢ်အဘါ มีประสิทธิภาพ အိၣ်ဒီးအ quality မ့မ့ၢ်တၢ်တမံၤမံၤ အဝဲပာ်ပနီၣ်ဝဲဒၣ် ကကန့ၣ်န့ၣ်လီၤ. တၢ်ဂ့ၢ်တခါအံၤန့ၣ် အဝဲကွဲးလီၤဝဲဒၣ်လၢမဟါတနံၤဖဲလါထီၣ် 26 သီ, ခီဖျိလၢကွဲးဝဲထီအဃိန့ၣ်ဒီး ယမၢ Gemini မၤလီၤဖုၣ်န့ၢ်ယၤနီၤ. ကဲ Gemini န့ၣ် အဝဲကွဲးဝဲဒၣ်ကကအံၤ တိခိၣ်တကမဲာ်န့ၣ် တဲဝဲဒၣ်လၢ การยกระดับสู่กองกำลังปฏิวัติระดับภูมิภาค တဲဝဲဒၣ်လၢပာ်ထီၣ်ဝဲဒၣ် AA န့ၣ် မ့ၢ်ပှၤစိာ်တၢ်စုကဝဲၤတဖု လၢ လီၤပာ်သူၣ်ပာ်သး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Jamestown Foundation အဝဲမ့ၢ်ဝဲဒၣ် တၢ်ကရၢကရိတခါ အဝဲတဲဝဲဒၣ်ကကအံၤ တၢ်လၢ AA တဖုအံၤန့ၣ် မ့ၢ်ပှၤစိာ်တၢ်စုကဝဲၤတဖု လၢအိၣ်ဒီးအဝဲဒၣ်အဂံၢ်အဘါ လၢတမ့ၢ်ပဒိၣ်ဘၣ်, မ့ၢ်ပှၤစိာ်တၢ်စုကဝဲၤတဖုလီၤ. လၢအိၣ်ဒီးအဂံၢ်အဘါ ဝံၤဘျီန့ၣ်ဒီး အိၣ်ဒီးတၢ် ความเป็นปึกแผ่น မ့ၢ်ပှၤလၢ တၢ်လီၤမုၢ်လီၤဖးတအိၣ်ဘၣ် ကကန့ၣ်မး မ့ၢ်ပှၤလၢကဲထီၣ်တၢ်တမံၤဃီတကျးဃီ တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ လၢဒိၣ်ကတၢၢ်လၢ Southeast Asia အပူၤန့ၣ်လီၤ. ခီပညီန့ၣ်လၢ ပအိၣ်တၢ်ဟီၣ်ကဝီၤန့ၣ် ပကိးလၢ Southeast Asia လၢကီၢ်အဘ့ၣ် 11 ဘ့ၣ်အကျါအံၤန့ၣ် AA န့ၣ် မ့ၢ်ပှၤစိာ်တၢ်စုကဝဲၤလၢတအိၣ်ဒီးထံကီၢ်ဘၣ်တဖု လၢအဂံၢ်ဆူၣ်ဘါဆူၣ်ဒိၣ်မးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါတစဲးတခါ တဲဝဲဒၣ်လၢ การคุมพื้นที่กว้าง รัฐเสมือนอิสระ တဲဝဲဒၣ်လၢအဝဲပၢဘၣ်တၢ်လီၢ်တၢ်ကျဲလဲၣ် ဘၣ်ဆၣ်သနာ်က့ဒီးန့ၣ်ဒီး မ့တမ့ၢ်ပဒိၣ်ဘၣ် ဘၣ်ဆၣ်သနာ်က့ လီၤဂာ်ဒ်သိးဒီး ပှၤအိၣ်သဘျ့တဖု ကိးဝဲဒၣ် proto state ဝံၤဘျီန့ၣ် တဲဝဲဒၣ် AA န့ၣ် အဝဲမၤန့ၢ်ဝဲဒၣ်တၢ်လီၢ် ရၢရခၢၣ်အကီၢ်န့ၣ် ဝ့ၢ်ခဲလၢာ် 14 ဖျၢၣ် ပၣ်ဃုာ်ဒီးဝ့ၢ်ပလဲဝါ လၢအိၣ်ဝဲဒၣ်လၢ ပၣ်ဃုာ်ဒီးဝ့ၢ်ပလဲဝါ ဝံၤဘျီန့ၣ် တဲဝဲဒၣ် AA န့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ်အသူဝဲတၢ်ပၢတၢ်ပြး အိၣ်ဒီးတၢ်ခိတၢ်သွဲ မၤလဲၤထီၣ်လဲၤထီဝဲဒၣ် အနီၢ်ကစၢ်ဒၣ်ဝဲတၢ်အိၣ်တၢ်ဆိးအခူအဝ့ၢ် လၢတလိၣ်ဆၢၣ်သၢအီၤပယီၤသုးပဒိၣ်ဘၣ်န့ၣ်လီၤ. အဝဲန့ၣ်ကွဲးဝဲဒၣ်ကန့ၣ်တခါကဒီး ဆူမဲာ်ညါတခါဒီးန့ၣ် တဲဝဲဒၣ် อำนาจต่อรองเหนือมหาอำนาจจีน อินเดีย ခီဖျိလၢတဲဝဲဒၣ် AA အသုဝဲ ပှံၤကျၢၤ မ့ၢ်ပှၤစိာ်တၢ်စုကဝဲၤတဖု လၢအပှံၤအကျၢၤန့ၣ် အဃိသတးဒီးန့ၣ် တဲဝဲဒၣ်အသုဝဲအိၣ်ဒီးတၢ်စိတၢ်ကမီၤလၢကစံးကတိၤသကိးတၢ်ဒီးတရူး ဒီး India သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤလၢ AA အတၢ်လီၢ်န့ၣ်ဒီး ပှၤလၢအမၤအီၣ်မုၢ်ကျိၤဝဲၤကွာ်ဒ်အမ့ၢ်တရူး လၢအဝဲဒၣ် တဝံးထီၣ်ဝဲဒၣ် gas လၢ ပီၣ်လဲၣ်ပူၤ လၢဝ့ၢ်ကၠီၣ်ဖၠူၣ် ဝံၤဘျီန့ၣ်ဒီး ပၣ်ဃုာ်ဒီးကဘီထံအလီၢ်ကိးဝဲဒၣ်ကလါဒၣ် လၢကီၤလၤသူ ဘုတၢ်ဒီးကီၤလၤသူတကပၤ အဃိသတးဒီးခီဖျိလၢအသုဝဲသ့ၣ်တဖၣ် အိၣ်ဒီးတၢ်စိတၢ်ကမီၤအဃိန့ၣ် ကီၢ်ခံဘ့ၣ်အံၤန့ၣ် အပဒိၣ်န့ၣ် အပတီၢ်တုၤလၢတၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် ဘၣ်ထံၣ်လိာ်သးဒီးအသုဝဲသ့ၣ်တဖၣ်လိၤလိၤန့ၣ်လီၤ. အခီပညီန့ၣ် တလိၣ်လဲၤထံၣ်လိာ်သးဒီးပယီၤလၢၤဘၣ်. မ့ၢ်လဲၤထံၣ်ပယီၤနာ်က့န့ၣ် တမ့ၢ်လၢဝံၤတၢ်မံၤဘၣ်. ကဘၣ်ထံၣ်ဒီးအသုဝဲအံၤလိၤလိၤလီၤ. အခီပညီတၢ်ဂ့ၢ်တၢ်ကျိၤလၢ AA အကီၢ်ပူၤန့ၣ် နတလိၣ်လဲၤတဲဒီးပယီၤပဒိၣ်လၢၤဘၣ်. နဘၣ်လဲၤတဲဒီး AA အသုဝဲသ့ၣ်တဖၣ်အပှၤပၢတၢ်ပြးတၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် การขยายอิทธิพลและฝึกอบรมพันธมิตร တဲဝဲဒၣ်လၢ AA န့ၣ် အဝဲ တမ့ၢ်ထဲလၢအဟူးဂဲၤလၢအကစၢ် အတၢ်လီၢ်တၢ်ကျဲလၢၤဘၣ်. ခါခါအံၤန့ၣ်ဒီး အသုဝဲသ့ၣ်တဖၣ် မၤလဲၢ်ထီၣ်ဝဲဒၣ် အတၢ်ဟူးတၢ်ဂဲၤ ဝံၤဘျီန့ၣ်ဒီး မၤအါထီၣ်ဝဲဒၣ် အသိၣ်မှံၤသ့ၣ်တဖၣ်န့ၣ်လီၤ. ဒ်ပထံၣ်ဘၣ်အသိး တဲဝဲဒၣ် 1 ဝး 2 နွံ လၢအသုဝဲပာ်ဃုာ်ပာ်ဂီၢ်ဝဲဒၣ်ဒီး MNDAA ဒီး TNLA ဟူးဂဲၤဝဲဒၣ်လၢယိၤဒိၣ်အကီၢ်န့ၣ် အဃိသတးဒီးန့ၣ်ဒီး ဖဲန့ၣ်န့ၣ် တဲဝဲဒၣ် AA န့ၣ်ဒီး မ့ၢ်ဝဲဒၣ်ပှၤတဖု လၢပာ်ဃုာ်ပာ်ဂီၢ်လၢပှၤကျါ, မ့ၢ်ပှၤလၢဒုးစၢၤတၢ်, မ့ၢ်ပှၤလၢဆီၣ်ထွဲတၢ်, မ့ၢ်ပှၤလၢဟ့ၣ်တၢ်သိၣ်လိ ဒီးသုးလၢဒုးသကိးတၢ်သ့ၣ်တဖၣ်လၢကီၢ်ပယီၤအပူၤန့ၣ်လီၤ. အဝဲန့ၣ်ခီပညီန့ၣ်ဒီး အိၣ်ဝဲဒၣ်ဒီးအသိၣ်မှံၤလၢနာ်အီၣ်ဝဲဒၣ်သ့သ့ၣ်တဖၣ် ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါတခါကဒီး တဲဝဲဒၣ် การบริหารมวลชนลดความขัดแย้ง အဝဲဒၣ် ပၢဆှၢရဲၣ်ကျဲၤဝဲဒၣ်ပှၤကမျၢၢ်ထံဖိကီၢ်ဖိ လၢအအိၣ်လၢရခၢၣ်ကီၢ်ပူၤသ့ၣ်တဖၣ် ဒ်သိးဒီးတၢ်အ့ၣ်လိာ်ဆိးက့လိာ်တၢ်လီၤမုၢ်လီၤဖး သုတကဲထီၣ်တဂ့ၤ တဲဝဲဒၣ်. အကွဲးဝဲဒၣ်ကကါအံၤ တဲဝဲဒၣ် AA ปรับกลยุทธ์โดยเปิดกว้างเสรีภาพทางศาสนา တဲဝဲဒၣ်အဃိသတးဒီးန့ၣ်ဒီး လၢအသုဝဲအကီၢ်ပူၤလၢရခၢၣ်အကီၢ်ပူၤန့ၣ် အိးထီၣ်ဝဲဒၣ်လဲလဲ ဘၣ်ဃးဒီးတၢ်ဘူၣ်တၢ်ဘါတကပၤ အဃိသတးဒီးန့ၣ် အသုဝဲသ့ၣ်တဖၣ်တူၢ်လိာ်ဝဲဒၣ် ကီၤလၤတၢ်ဘါ ပှၤရိဟင်ဂျာသ့ၣ်တဖၣ် တူၢ်လိာ်စ့ၢ်ကီးဝဲဒၣ် Hindu လၢအအိၣ်ဝဲဒၣ်လၢ India အကီၢ်တကပၤ ခီပညီန့ၣ် အိးထီၣ်ဝဲဒၣ်လဲလဲ လၢတၢ်ဘူၣ်တၢ်ဘါခံခါအံၤအဂီၢ်စ့ၢ်ကီး ဒ်သိးဒီးတၢ်ဘၣ်ဂံာ်ဂူာ်လၢတၢ်ဘူၣ်တၢ်ဘါသုတကဲထီၣ်တဂ့ၤ. ဖဲန့ၣ်န့ၣ်ဒီး Buddha အိၣ်, ပှၤခရံာ်ဖိအိၣ်, Muslim အိၣ်, Hindu အိၣ်, အဃိသတးဒီးန့ၣ် တဲဝဲဒၣ် အိးထီၣ်ဝဲဒၣ်လဲလဲ လၢတၢ်ဘူၣ်တၢ်ဘါကိးခါဒဲး ကအိၣ်ဃုာ်ဆိးဃုာ်လၢတၢ်ဃူတၢ်ဖိးအပူၤ ဒ်သိးဒီးပယီၤသုးသုတဟဲဆဲးတိဆဲးခွဲးတၢ်န့ၣ်တဂ့ၤအဂီၢ်, အဲၣ်ဒိးစံးဝဲဒၣ်လၢခီဖျိလၢတၢ်ဘူၣ်တၢ်ဘါအဃိန့ၣ်ဒီး ပယီၤသုးန့ၣ် ဆဲးတိဆဲးခွဲးတၢ် တၢ်လီၤမုၢ်လီၤဖး တၢ်လီၤမုၢ်ပြံပြါကဲထီၣ်အသးအါမး, ပယီၤန့ၣ်ကလဲၤဆဲးခွဲးဝဲဒၣ်ပှၤရိဟင်ဂျာန့ၣ် India န့ၣ် AA လၢအဘါသီခါကွၢ်သုတမုာ်ဘၣ်, သုကဘၣ်ထီဒါအီၤ, မ့တမ့ၢ်ဘၣ်ဃီန့ၣ်ဒီး ဆဲးတရူးထီၣ်ဝဲဒၣ်ပှၤဘါသီခါသ့ၣ်တဖၣ်န့ၣ်အံၤ ရိဟင်ဂျာန့ၣ် ကဲသုဒုၣ်သုဒါ, ဒုးအိၣ်လၢသုလီၢ်သုကျဲတဂ့ၤ, တၢ်အ့ၣ်လိာ်ဆိးက့လိာ်ဒ်န့ၣ် အိၣ်ထီၣ်ဝဲလၢအပူၤကွံာ် အဃိသတးဒီး AA အိးထီၣ်ဝဲဒၣ်လဲလဲလီၤ ဒ်သိးဒီး တၢ်ဘူၣ်တၢ်ဘါတၢ်ကီတၢ်ခဲသုတကဲထီၣ်လၢ AA ဟီၣ်ကဝီၤပူၤတဂ့ၤန့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢကတၢၢ်တခါ တဲဝဲ เป้าหมายถัดไป အဝဲ AA အတၢ်ပညိၣ်ခါဆူညါန့ၣ် တဲဝဲဒၣ် พลเอก ทุน มยัตไน ผู้นำ AA ตั้งเป้าโจมตีและยึดครองพื้นที่รัฐยะไข่ให้ได้แบบ 100% ก่อนปี 2027 တဲဝဲဒၣ်လၢသုးခိၣ် ทุน มยัตไน လၢအမ့ၢ်ဝဲဒၣ် AA အခိၣ်ကျၢၢ်အံၤန့ၣ် အဝဲအိၣ်ဒီးအတၢ်တိာ်ပာ်လၢကပၢဝဲဒၣ် ရခၢၣ်ကီၢ် မျးကယၤပှဲၤပှဲၤ ဖဲနံၣ် 2027 အံၤန့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢကတၢၢ် โดยปัจจุบันการสู้รบกำลังดุเดือดที่สุดในพื้นที่ยุทธศาสตร์สำคัญอย่างကျောက်ဖြူและชิตเว တဲဝဲဒၣ်ခါခါအံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ဒိၣ်မး ဒီးလၢတၢ်လီၢ်လၢပယီၤသုးဒိၣ်စိဒံး ပူၤတီၤပူၤတီၤသ့ၣ်တဖၣ် ဒ်အမ့ၢ်ဝ့ၢ်ကျောက်ဖြူ ဒီးชิตเวသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် Jamestown Foundation အတၢ်ပာ်ဖျါ အသုဝဲသ့ၣ်တဖၣ်န့ၣ် ထံၣ်ဝဲဒၣ် AA အတၢ်ဟူးတၢ်ဂဲၤ အဃိသတးဒီးန့ၣ်ဒီး ကွဲးထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဒီး ပမ့ၢ်တဲလၢလၢာ်လၢာ်န့ၣ်ဒုး ဒ်သိးဒီးအတၢ်ကွဲးန့ၣ် အတၢ်တကမၣ်ဘၣ်ဒီးအတၢ်ဘၣ်လီၤ. AA န့ၣ် မ့ၢ်ပှၤစိာ်တၢ်စုကဝဲၤတဖုလၢပှံၤကျၢၤ အိၣ်ဒီးအ quality ကနး တဲဝဲဒၣ် တၢ်လၢအရ့ဒိၣ်ကတၢၢ်တခါဒီး အိၣ်ဒီးတၢ်တမံၤဃီနၤဧၢ, တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ တဲဝဲဒၣ်. အဃိသတးဒီးန့ၣ် တုၤမ့ၢ်လၢနကဲထီၣ်တၢ်တမံၤဃီဘျီန့ၣ် နဒုၣ်နဒါဆဲးတခူၣ်နၤတဖျိးဘၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ် ข้อได้เปรียบနီၤ ယိၤတဲဝဲဒၣ် လၢ AA သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢ တၢ်တမံၤဃီ တၢ်တကျးဃီ တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ တၢ်ထံၣ်လီၤပလိာ် အဃိသတးဒီးန့ၣ်ဒီး နမၤတၢ်ဒီးတၢ်ကဲထီၣ်ပာ်ထီၣ်ဝဲန့ၣ် အဃိသတးဒီးန့ၣ်ဒီး လၢပဝဲဒၣ်ကညီသ့ၣ်တဖၣ်န့ၣ်ဒီး ပကြၢးကွၢ်လိမး ပတဲညီလိၤလိၤ AA မ့ၢ်လိၣ်ထီၣ်ဖးထီၣ်လၢပလီၢ်ခံကၢတလၢဘၣ်ဆၣ်သနာ်က့န့ၣ်ဒီး မၤတဘၣ်ဘၣ်, တၢ်ပှၤတဲဝဲဒၣ်တၢ်လဲၤလၢညါအိၣ်လၢခံ, ဒီးမ်ပသုတစဲးခံတလၢတဂ့ၤ, ပဆၢမုၢ်လၢ်လၢမုၢ်တနံၤဒီး တၢ်ဃူတၢ်ဖိးကအိၣ်ထီၣ်က့ၤဝဲ, တၢ်လၢပယီၤပျံၤဝဲအဒိၣ်ကတၢၢ်န့ၣ် ပှၤကညီကဃူကဖိးလီၤ. ဘၣ်မနုၤဃိသတးလဲၣ် ပမ့ၢ်ပှၤစးထီၣ်ဆိတၢ်ပၢဆၢ ပမ့ၢ်အိၣ်ဒီးတၢ်သူၣ်ဖျၢၣ်ဃီတၢ်သးဖျၢၣ်ဃီ ဒ်သိးဒီးပစးထီၣ်တၢ်ပၢဆှၢလၢညါန့ၣ် ဒုးယဆိကမိၣ်သးလၢ အဝဲ ပတစိအ့အ့ဘၣ်တဲညီလိၤလိၤမး, ပကဘၣ်တၢ်ပာ်ပနီၣ်ပှၤတလီၤဆီဒီးအ့အ့ဘၣ်ယဲၢ် ဘၣ်ဆၣ်န့ၣ်ခီဖျိလၢပခီၣ်တပျံၤခီၣ်တပျၢ်, ပရံးမုၢ်ရံးကွံာ် ပိာ်မုၣ်ပိာ်ဖးသးဒီး သဲးဖး လီၤကလ့ပၠး န့ၣ်ဘျီမၤတဘၣ်လၢၤ, ဒီးပဆၢမုၢ်လၢ်လၢ ခါဆူညါမး, ခါဆူညါ ပကပှံၤ ပကကျၢၤ ပကကဲထီၣ်က့ၤတၢ်တမံၤဃီ, ဒ်သိးဒီးအ့အ့ကဲဝဲဒၣ်အသိးန့ၣ်လီၤ. ကဲ ထဲအံၤလီၤ တၢ်ဘျုး.